ဂီၤလၢအဂ့ၤ, နံၤလၢအဂ့ၤ, နၤလၢအဂ့ၤကိးဂၤဒဲး. အခါအံၤ ပတူၢ်လိာ်မုာ်ဘၣ်ကဒီး ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်လၢ Rain Gold Karen Story Channel န့ၣ်လီၤ. တချုးလၢပလဲၤလၢပတၢ်တဲအံၤဒံးဘၣ်ဒီး ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ် ဒိကနၣ်ဘၣ် Rain Gold Karen Story Channel အံၤန့ၣ် မ့ၢ်ဘၣ်သူၣ်ဘၣ်သးန့ၣ်ဒီး ဟ့ၣ်ဂံၢ်ဟ့ၣ်ဘါပှၤလၢ subscribe, like ဒီး comment သ့န့ၣ်လီၤ. ဒီပုၢ်ဝဲၢ်တနီၤဃ့ထီၣ်ယၤဘၣ်ဃးဒီး တၢ်အဲၣ်အတၢ်တဲဖိသ့ၣ်တဖၣ်အဃိသတးဒီး တနံၤညါအံၤန့ၣ် ယကတဲဝဲဒၣ်ဘၣ်ဃးဒီးတၢ်အဲၣ်အတၢ်တဲန့ၣ်လီၤ. ဒီးယလီၤမၢ်ဒီးတတဲာ်တတီၤဖိဒီးလံ, ဒ်သိးဒီးအညီနုၢ်အသိးန့ၣ်လီၤ. ဒီပုၢ်ဝဲၢ်သ့ၣ်, ပှၤဒိကနၣ်တၢ်ဖိသ့ၣ်တဖၣ်ကိးဒံကိးဂၤဒဲး, ယဆၢလၢနသုကနၢ်ပၢၢ်န့ၣ်လီၤ. မ့ၢ်တနံၤညါအံၤန့ၣ် ယကတဲဝဲဒၣ်ဘၣ်ဃးဒီးတၢ်အဲၣ်တၢ်ကွံအဂ့ၢ်န့ၣ်လီၤ. တၢ်တဲဖိလၢယဃုထၢထီၣ်အီၤန့ၣ် အခိၣ်တီမ့ၢ်ဝဲဒၣ် ခံဃၣ်အတၢ်အဲၣ်. ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်ဧၢ, အခါအံၤမ့ၢ်သု ready လံဧါ. မ့ၢ် ready ဟီဒုန့ၣ် ပကစးထီၣ်လဲၤလၢပတၢ်တဲန့ၣ်လီၤ. ယဲလ့ဒီးဟ့မၤခံဂၤအံၤန့ၣ်နီၤ, အဝဲသ့ၣ်အဲၣ်လိာ်သးဒိၣ်မး. အဝဲသ့ၣ်မ့ၢ်ပှၤဒီတၢ်အဲၣ်တီတတွဲလၢ အဲၣ်လိာ်သးဒိၣ်မးန့ၣ်လီၤနီၤ. ယဲလ့ဒီးခ့မၤခံဂၤအံၤန့ၣ်နီၤ, အဝဲသ့ၣ်မ့ၢ်ချုးမ့ၢ်ဒၣ်န့ၣ်နီၤ, ညီနုၢ်အဝဲသ့ၣ်ကိးထီၣ်လိာ်သး ဆ့ထီၣ်လိာ်သးလၢသ့ၣ်တထူၣ်အံၤအဖီလာ်န့ၣ်လီၤ. မ့မ့ၢ်လၢအတၢ်အဲၣ်တီခွါယဲလ့ဟီဒုန့ၣ်နီၤ, အတၢ်ဖံးတၢ်မၤလီၤတံၢ်လီၤဆဲးဒုတအိၣ်ဒံးဘၣ်. ကယဲၢ်မ့ၢ်တၢ်ဖံးတၢ်မၤအိၣ်, တၢ်မၤဖဲကတိၤန့ၣ်, ဖဲကတိၤအဝဲဘၣ်မၤန့ၣ် မၤဝဲဒၣ်ဒီး စူးပာ်ဝဲဒၣ်ကျိၣ်ဖိစ့ဖိန့ၣ်လီၤ. ဘၣ်တနံၤန့ၣ် တဲဝဲဒၣ် ယဲလ့အသကိးတဂၤန့ၣ်နီၤ, အတၢ်တဲအီၤလၢ တၢ်ဖံးတၢ်မၤအဂ့ၢ်အကျိၤတခါယါဒီးနီၤ, တၢ်ဖံးတၢ်မၤတခါအံၤန့ၣ် ကဲဝဲဒၣ်နကဘၣ်လဲၤမၤတၢ်မၤလၢ ခီပညီန့ၣ် တၢ်လီၢ်တၢ်ကျဲလၢအသီတတီၤယါဒီးနီၤ, တၢ်လီၢ်လၢအဂုၤအဂၤတလိၣ်ယါဒီး တၢ်လီၢ်လၢအဝဲသ့ၣ်လဲၤတတုၤဘၣ်နီတဘျီဘၣ်ယါဒီးနီၤ. အဝဲတဲသကိးလိာ်သးတၢ်ဒီးအသကိးန့ၣ်နီၤ, အဝဲသ့ၣ်ကလဲၤမၤဝဲဒၣ်တၢ်မၤတနံၣ်ယါဒီး ယဲလ့န့ၣ်နီၤ, အၢၣ်လီၤတူၢ်လိာ်ဝဲဒၣ်အသကိးအတၢ်ကိးအီၤအံၤန့ၣ်လီၤနီၤ. ယဲလ့တဂၤ ဆိကမိၣ်ထီၣ်ဝဲဒၣ် တၢ်မၤတခါအံၤဒုး ကန့ၢ်စ့ဂ့ၤက့ၤနီၤ, ဒီးယကအိၣ်ဘူးဘၣ်ဒီးပှၤလၢယအဲၣ် ချ့ချ့က့ၤယါဒီးနီၤ. ယဲလ့န့ၣ် ဆိကမိၣ်ထီၣ်ဝဲဒၣ်ဒီး ထံၣ်တမှံထီၣ်ဝဲဒၣ်တၢ်သ့ၣ်တဖၣ်အံၤဒီး နံၤကမှံထီၣ်ဒီးအသူၣ်မုာ်အသးမုာ်ဝဲဒၣ်ဒိၣ်မးန့ၣ်လီၤ. အဃိသတးန့ၣ်နီၤ, ယဲလ့န့ၣ် အၢၣ်လီၤတူၢ်လိာ်ဝဲဒၣ် တၢ်မၤတခါအံၤန့ၣ်လီၤ. စးထီၣ်ဖဲန့ၣ် ယဲလ့န့ၣ်နီၤ, အဝဲကဘၣ်လဲၤမၤတၢ်မၤလၢတၢ်လီၢ်ယံၤလၢတၢ်လီၢ်အသီတတီၤအဃိသတးဒီးနီၤ, အဝဲအဲၣ်ဒိးတဲကျၢၤဝဲဒၣ်အတၢ်အဲၣ်တီမုၣ်ဟ့မၤန့ၣ်လီၤ. အဃိသတးဒီး အဝဲကိးထီၣ်ဝဲဒၣ်အတၢ်အဲၣ်တီမုၣ်ဟ့မၤလၢအဝဲသ့ၣ် ညီနုၢ်ထံၣ်လိာ်သးအလီၢ် သ့ၣ်တထူၣ်အဖီလာ်အံၤန့ၣ်လီၤနီၤ. အဝဲသ့ၣ်ခံဂၤထံၣ်လိာ်သးလၢသ့ၣ်တထူၣ်အံၤအဖီလာ်ဘျီဒုဒီး မ့မ့ၢ်လၢဟ့မၤဟီဒုန့ၣ်နီၤ, တုၤလၢအနၢ်ဟူထီၣ်ဘၣ်ဝဲဒၣ် ယဲလ့တဲအီၤတၢ်ဂ့ၢ်တၢ်ကျိၤလၢအကလဲၤမၤတၢ်မၤသ့ၣ်တဖၣ်အံၤဒီး ဟ့မၤတဂၤ အမဲာ်အနါတမုာ်ဘၣ်, ဒီးအသူၣ်အသးတမုာ်ဝဲဒၣ်နီတစဲးဘၣ်. ဘၣ်မနုၤဃိလဲၣ်န့ၣ်နီၤ, ဟ့မၤတဂၤ အဝဲကဘၣ်အိၣ်လီၤဖးယံၤဒီးအတၢ်အဲၣ်တီခွါတနံၣ်ညါတမ့ၢ်ဧါနီၤ, အဝဲကဘၣ်အိၣ်လီၤဖးယံၤဝဲဒၣ်ဒီးပှၤလၢအအဲၣ်ဝဲဒၣ် ဒီးတနံၣ်ကျၢၤညါတမ့ၢ်ဧါ. အဃိသတးဒီးဟ့မၤတဂၤအံၤနီၤ, အဝဲသူၣ်ဘၣ်ဒိအသးဘၣ်ဒိဒီးသူၣ်အုးသးအုးဒီးနီၤ, အမဲာ်တမုာ်နါတမုာ်ဘၣ်ဒီး အမဲာ်ထံဖိသ့ၣ်တဖၣ်လီၤစုဝဲဒၣ်လၢအဘီပာ်လိၤန့ၣ်လီၤ. တုၤလၢအတၢ်အဲၣ်တီခွါယဲလ့န့ၣ်နီၤ, ထံၣ်ဝဲဒၣ်အတၢ်အဲၣ်တီမုၣ်ဟ့မၤအမဲာ်ထံလီၤဘျီဒုဒီး တဲက့ၤဝဲဒၣ်အတၢ်အဲၣ်တီမုၣ်လၢ တၢ်အဲၣ်ဟ့မၤဧၢ, တဘၣ်လိၣ်နသူၣ်အုးသးအုး နသူၣ်တမုာ်သးတမုာ်ဘၣ်တဂ့ၤ. ဘၣ်လိၣ်မၤလီၤနမဲာ်ထံတဂ့ၤ. အခါအံၤန့ၣ်ဧါ, ကၠီကလဲၤတၢ်န့ၣ်, ကၠီကလဲၤမၤတၢ်မၤအံၤန့ၣ်ဧါ, ဒ်သိးဒီးနၤဒီးယၤ ပကဖျီဘၣ်ပသးချ့ချ့, ဒီးပကအိၣ်ဘၣ်မုာ်မုာ်ခုၣ်ခုၣ်အဂီၢ်လီၤ. နီၢ်ဟ့မၤနီၢ်, ဟီၣ်တဂ့ၤနီၢ်. ကၠီကဟဲက့ၤပှ့ၤန့ၢ်နၤ ပသံးထူဖိတကွီၤဒီး ကၠီကဟဲက့ၤကၠီဒီး ကျီၢ် ကျိၣ်ဖိစ့ဖိဒီဒူၣ်လၢ ပကဖျီသးအဂီၢ်မး, နီၢ်ဟ့ၣ်မးနီၤ, ဟီၣ်လၢတဂ့ၤနီၤ, တဘၣ်သးအုးဘၣ်, အနီၢ်ကီၢ်ကၢ်န့ၣ်ဧါ ဟ့ၣ်မး, နကဘၣ်သးခုဟီ, ဘၣ်မနုၤဃိလဲၣ်န့ၣ် ပအိၣ်လီၤဖးဘၣ်တနံၤလီၤ, တနံၤမ့ၢ်ဝံၤဘျီဒုန့ၣ်ဧါ, ပကအိၣ်ဘူးဘၣ်တစိၤသး, အဝဲန့ၣ်နတသးခုအီၤ. ဖဲန့ၣ်နီၤ, တုၤလၢဟ့ၣ်မးတဂၤ နၢ်ဟူထီၣ်ဘၣ်ဝဲဒၣ် ယဲလ့အတၢ်ကတိၤအတၢ်ဟ့ၣ်ဂံၢ်ဟ့ၣ်ဘါသ့ၣ်တဖၣ်အံၤဘျီဒုဒီး, ဟ့ၣ်မးတဂၤ ဂုာ်ကျဲးစၢးထွါကွံာ်ဝဲဒၣ်အမဲာ်ထံလၢအဘီပာ်လိၤသ့ၣ်တဖၣ်အံၤဒီး, ဂုာ်ကျဲးစၢးဒီးနံၤကမှံထီၣ်က့ၤဝဲဒၣ်န့ၣ်လီၤ. ဟ့ၣ်မး, တၢ်အဲၣ်, ဟ့ၣ်မးဧၢ, ကၠီလဲၤဖံးလဲၤမၤတၢ်တနံၣ်မ့ၢ်ပှဲၤဒီး, ကၠီတချုးဟးက့ၤဘၣ်န့ၣ်, ဖဲကၠီကဟးက့ၤတနံၤန့ၣ်, ကၠီကတဲကျၢၤဆိပှၤလၢသဝီပူၤအံၤ, ဘျီဒုန့ၣ်, ကၠီကမၢအလဲၤတဲကျၢၤနၤ ဘျီဒုန့ၣ်ဧါ, ဒ့မုၣ်ဧၢ, ပှၤမ့ၢ်ဟဲတဲကျၢၤနၤဘျီဒုန့ၣ်, နၤန့ၣ်ဧါ, နအိၣ်ခိးကၠီလၢ သ့ၣ်တထူၣ်အံၤအဖီလာ်နီၤ, နီၢ်ဟ့ၣ်မးနီၤ, ကၠီမ့ၢ်ဟးက့ၤတထံၣ်ဃီန့ၣ်ဧါ, ကၠီအဲၣ်ဒိးဟးက့ၤထံၣ်နၤဖဲသ့ၣ်တထူၣ်အံၤအဖီလာ်လီၤနီၤ, နီၢ်ဟ့ၣ်မးနီၤ. မ့မ့ၢ်လၢ အတၢ်အဲၣ်တီမုၣ်ဟ့ၣ်မးဟီဒုန့ၣ်နီၤ, ကျၢၢ်ကျးလီၤခိၣ်ဒီး, မ့ၢ်ကၠီ, လၢနၤဟီ, နလဲၤတၢ်က့ၤတၢ်သ့ၣ်န့ၣ် ကွၢ်ထွဲလီၤနတၢ်အိၣ်ဆူၣ်အိၣ်ချ့, ကွၢ်ထွဲလီၤနသးမ့ၢ်ဂ့ၤက့နီၤ. ယဲလ့တဂၤ ဃၣ်ဒူၣ်ချၢက့ၤအသးဒီးဟ့ၣ်မးဒီး ခါထီၣ်ဝဲဒၣ်အခီၣ်ခါဖိသ့ၣ်တဖၣ်န့ၣ်လီၤ. မ့မ့ၢ်ဟ့ၣ်မးဟီဒုန့ၣ်နီၤ ကွၢ်ထွဲဝဲဒၣ်ယဲလ့အချၢဒီးအမဲာ်ထံသ့ၣ်တဖၣ်လီၤဝဲဒၣ်န့ၣ်လီၤ. ယဲလ့နာ်က့သ့ၣ်န့ၣ်နီၤ ဃၣ်ကွၢ်လီၤက့ၤတၢ်လၢဟ့ၣ်မးအိၣ်တဘျးတဘျးဒီး ဂုာ်ကျဲးစၢးပာ်ဆူၣ်ထီၣ်အသးဒီးနီၤ ဟးထီၣ်ကွံာ်ဝဲဒၣ်လၢ ဟ့ၣ်မးအမဲာ်ညါလၢအချ့န့ၣ်လီၤ. မၤကဒံမၤကဒါ တနံၤဘၣ်တနံၤ တသီဘၣ်တသီ တနွံဘၣ်တနွံ တလါဘၣ်တလါ ပှဲၤထီၣ်ဝဲဒၣ်လၢအနံၣ်ပူၤလံန့ၣ်လီၤ. ယဲလ့တဂၤလဲၤဖံးတၢ်မၤတၢ်ပှဲၤထီၣ်ဝဲဒၣ်တနံၣ်လံ. ဒ်သိးဒီးအအၢၣ်လီၤပာ်ဝဲဒၣ်အတၢ်အဲၣ်တီမုၣ်ဟ့ၣ်မးအသိးနီၤ, ဒ်သိးဒီးအတဲပာ်ဝဲဒၣ်အတၢ်အဲၣ်တီမုၣ်ဟ့ၣ်မးအသိးန့ၣ်, ယဲလ့ ဂုာ်ကျဲးစၢးဖံးတၢ်မၤတၢ်ဒီးနီၤ ပာ်ဖှိၣ်ဃာ်ဝဲဒၣ် စူးပာ်ဝဲဒၣ်စ့န့ၢ်ဒီဒူၣ်ဒီး ပှ့ၤဃာ်ဝဲဒၣ်ဒီးပသံးထူဖိတဘိန့ၣ်လီၤ. ခီဖျိလၢယဲလ့တဂၤ လဲၤဖံးတၢ်မၤတၢ်ပှဲၤထီၣ်ဝဲဒၣ်တနံၣ်လံအဃိသတးဒီးနီၤ, ယဲလ့တဂၤပှဲၤဒီးတၢ်သူၣ်ခုသးခုဒီးဖီၣ်ထီၣ်ဝဲဒၣ်ဒီးအစ့ဘိၣ်ဒီးပသံးဖိဒီး ဟးက့ၤဝဲဒၣ်န့ၣ်လီၤ. မ့မ့ၢ်လၢယဲလ့အသကိးလၢအလဲၤမၤတၢ်မၤဒီးယဲလ့ဒ်သိးသိးတဂၤအံၤဟီဒုန့ၣ်နီၤ, ခီဖျိလၢအဝဲဟးက့ၤဆိလၢသဝီအဃိသတးဒီး ယဲလ့န့ၣ် တဲဘၣ်ဝဲဒၣ်အသကိးတဂၤအံၤလၢ ကမၢဝဲဒၣ်အတၢ်လဲၤတဲကျၢၤန့ၢ်အီၤအတၢ်အဲၣ်တီမုၣ်ဒ်သိးဒီးအတၢ်အဲၣ်တီမုၣ်ဟ့ၣ်မးန့ၣ် ကဟဲအိၣ်ခိးအီၤလၢသ့ၣ်တထူၣ်အဖီလာ်န့ၣ်လီၤနီၤ. အဃိသတးဒီးအသကိးတဂၤန့ၣ်က့ၤဆိအဃိသတးန့ၣ်နီၤ, အသကိးတဂၤန့ၣ် ဒ်သိးဒီးယဲလ့မၢအီၤအသိးန့ၣ်နီၤ လဲၤတဲပၠးဘၣ်ဝဲဒၣ် ယဲလ့အတၢ်အဲၣ်တီမုၣ်ဒ်သိးဒီး အကလဲၤအိၣ်ခိးဝဲဒၣ်ယဲလ့အခိၣ်လၢသ့ၣ်တထူၣ်အံၤအဖီလာ်န့ၣ်လီၤနီၤ. ယဲလ့တဂၤ စးထီၣ်ဒိးထီၣ်ဝဲဒၣ်ကါတဆီနီၤ, ဒိးထီၣ်ကါဝံၤဘျီဒုန့ၣ် ဟးက့ၤဒိးဝဲဒၣ်ဒီးလ့ၣ်မ့ၣ်အူတဆီ, လ့ၣ်မ့ၣ်အူဝံၤဘျီဒုန့ၣ်နီၤ ဘၣ်ဒိးကဒီးဝဲဒၣ်ဒီးချံဒီးနၤဧၢ, ချံဝံၤဘျီဒုန့ၣ် ဘၣ်ဒိးထီၣ်ဒီးကါတဆီဒံး, ဝံၤမးဟးက့ၤတုၤဝဲဒၣ်လၢအသဝီအကျဲခိၣ်ထံးန့ၣ်လီၤနီၤ. အသဝီဒီးကါကျဲမုၢ်အကပၤန့ၣ် နဘၣ်ဟးဒံးတနၣ်ရံၣ်ကျဲဒံးအဃိသတးဒီးနီၤ, ယဲလ့တဂၤ ဝံထီၣ်ဝဲဒၣ်ဒီးအထၢၣ်အတၢ်ဘိၣ်တၢ်ကၠီနီၤ, မ့မ့ၢ်လၢအစုလိၤဟီဒုန့ၣ်နီၤ ကၠီၤဃာ်ဝဲဒၣ်ဒီးပသံးတဘိဒီး ကွၢ်လီၤဝဲဒၣ်ပသံးတဘိအံၤတခီခီဒီး ဟးဝဲဒၣ်တခီခီန့ၣ်လီၤ. ယဲလ့န့ၣ်နီၤ အဝဲကွၢ်လီၤဝဲဒၣ်ဒီးပသံးတခီခီဒီး ဆိကမိၣ်ထီၣ်ဝဲဒၣ်လၢ တၢ်အံၤဒုး ယမၢယသကိးက့ၤတဲပၠးန့ၢ်ယၤလၢယကဟးက့ၤလံဒုး, ယတၢ်အဲၣ်တီမုၣ်ဒုး ဟ့ၣ်မးဒုး, အခါအံၤဒုး အဝဲဟဲအိၣ်ခိးယၤလၢသ့ၣ်တထူၣ်န့ၣ်အဖီလာ်လံဧါသၢနီၤ. ယဲလ့န့ၣ် ပှဲၤဒီးတၢ်သူၣ်ခုသးခုဒီး ပှဲၤဒီးတၢ်မုၢ်လၢ်သ့ၣ်တဖၣ်ဒီးနီၤ ဂုာ်ကျဲးစၢးဟးဝဲဒၣ်လၢအချ့န့ၣ်လီၤ. ဘၣ်ဆၣ်သနာ်က့ ယဲလ့တဂၤ အတၢ်ဟဲဝံကအၢတထဲအံၤညါန့ၣ်နီၤ အဝဲတသ့ၣ်ညါပာ်စၢၤဝဲဘၣ်. အဃိသတးဒီးနီၤ ယဲလ့တဂၤအံၤ အဝဲက့ၤဝဲဒၣ်ဖဲကနုာ်လီၤလၢအသဝီအကျဲအဆၢကတီၢ်န့ၣ်နီၤ ပှၤခံဂၤအိၣ်လၢတပှီၤပူၤဒီး ဟဲထီၣ်အိၣ်ပံးဝဲဒၣ်ကျဲလၢယဲလ့အမဲာ်ညါန့ၣ်လီၤ. ယဲလ့ဖုးဘၣ်အသးဒီး အခီၣ်ခါသ့ၣ်တဖၣ်န့ၣ် အိၣ်ပတုာ်ဝဲဒၣ်တထံၣ်ဃီန့ၣ်လီၤ. ယဲလ့ဆိကမိၣ်ထီၣ်ဝဲဒၣ်, ပှၤသ့ၣ်တဖၣ်အံၤဒုး တမ့ၢ်ပှၤဂ့ၤပှၤဝါဘၣ်. ကဘၣ်မ့ၢ်တမျၢ်မ့တမ့ၢ်ဘၣ်ဒုး ပှၤအီၣ်ဟုၣ်ဃီတၢ်ဖိသ့ၣ် ကဘၣ်မ့ၢ်ပှၤအၢပှၤသီလီၤ. ဖဲန့ၣ်နီၤ ပှၤခံဂၤလၢဂဲၤဆၢထၢၣ်အိၣ်ပံးဃာ်ကျဲလၢအမဲာ်ညါခံဂၤအံၤန့ၣ် တဲထီၣ်ဝဲဒၣ်ယဲလ့လၢ ဟဲ, အိၣ်ပတုာ်တထံၣ်ဃီန့ၣ်ဧါ. တၢ်လၢအပၢ်တဲနၤ ကယဲၢ်မ့ၢ်တၢ်အိၣ်ဒီးနၤခဲလၢာ်န့ၣ် ဟ့ၣ်လီၤပှၤခဲလၢာ်. မ့မ့ၢ်လၢယဲလ့ဟီဒုန့ၣ် က့ၤတဲက့ၤဝဲဒၣ်ပှၤခံဂၤအံၤလၢ အ့ဟ့နၤ, နသုဃ့ယၤအတၢ်န့ၣ် ယကဘၣ်ဟ့ၣ်လီၤနသုအတၢ်ဒုကမ့ၢ်ဝဲလဲၣ်. ကျိၣ်ဖိစ့ဖိ တၢ်သ့ၣ်တဖၣ်အံၤ ယဘၣ်ဂုာ်ကျဲးစၢးဃုညါ, နနၢ်ဖိဖှီၣ်မးလီၤ. အိၣ်အိၣ်ဒီး နကဟဲဃ့ထီၣ်ယၤညီကၣ်က့ၤလီၤဒုး, ယကဘၣ်ဟ့ၣ်နၤအလီၢ်အိၣ်ဖဲလဲၣ်. ပှၤခံဂၤအံၤန့ၣ် တုၤလၢအနၢ်ဟူက့ၤဝဲဒၣ်ယဲလ့အတၢ်တဲဆၢအီၤဒ်အံၤဒီး တဲထီၣ်က့ၤဝဲဒၣ်လၢ အ့ဟ့နၤ ပှၤတဂၤအံၤ, ပှၤတဂၤဃးဃ့နၤ, ပတဲဒၣ်အံၤထီခီလီလီၤ, ယါဟီ, ယါမ့ၢ်နၢၤပှၤအံၤ. ပှၤခံဂၤအံၤန့ၣ်နီၤ နုာ်လီၤမၤဒၢၣ်ထိဝဲဒၣ်ယဲလ့န့ၣ်လီၤ. ယဲလ့တဂၤက့ၤမၤဒၢၣ်ဒီးက့ၤထိဆၢက့ၤဝဲဒၣ် တမျၢ်ခံဂၤအံၤန့ၣ်လီၤနီၤ. မ့မ့ၢ်လၢအခီၣ်ထံးသီသီခါဒုး ယဲလ့တဂၤနီၤ အဝဲဒီသဒၢလီၤအသးန့ၣ်ဒံးယၤဒီးနီၤ, အဝဲက့ၤမၤဆၢက့ၤဝဲဒၣ်အဂံၢ်ဘါသ့ၣ်အိၣ်ဒံး. ဘၣ်ဆၣ်သနာ်က့ တုၤလၢယံာ်ထီၣ်ယံာ်ထီၣ်ဘျီဒုန့ၣ်နီၤ ယဲလ့တဂၤ ပှၤခံဂၤဂံၢ်ဒီးပှၤတဂၤဂံၢ်အဃိသတးဒီး ယဲလ့တဂၤအံၤန့ၣ်နီၤ ဒီသဒၢလီၤအသးတန့ၢ်လၢၤဘၣ်. ဘၣ်ဒိဒ်ယံာ်ဒီးဘၣ်ဒိဒ်ဆါထီၣ်န့ၣ်လီၤနီၤ. စးထီၣ်ဖဲန့ၣ်နီၤ တမျၢ်ခံဂၤအံၤန့ၣ် ထိလီၤဃံၣ်ဝဲဒၣ်ယဲလ့တုၤလၢလီၤဃံၣ်လၢဟီၣ်ခိၣ်လိၤပြူၤကလာ်န့ၣ်လီၤ. ယဲလ့တဂၤနီၤ အမဲာ်မူၤအနါမူၤဒီး အဟးထီၣ်တန့ၢ်ထီၣ်ထီၣ်လၢၤဘၣ်. ဖဲန့ၣ်အဆၢကတီၢ်န့ၣ် တမျၢ်ခံဂၤအကျါတဂၤအံၤ ထုးထီၣ်ဝဲဒၣ်ကျိဖုတခိၣ်လၢအယီၢ်ဒ့လိၤဒီး ပညိၣ်လီၤဝဲဒၣ်ဖဲယဲလ့အနၢ်ကပၤထံးလိၤဒီး ခွဲးလီၤဝဲဒၣ်အကျိအံၤန့ၣ်လီၤ. ကျိပိၢ်ထီၣ်တၢ်တထံၣ်ဃီဒီး ယဲလ့တဂၤ အသးသမူဟးထီၣ်ဒီး သံဝဲဒၣ်ဖဲ သဝီကျဲအခိၣ်ထံးန့ၣ်လီၤ. တုၤလၢယဲလ့သံဘျီဒုဒီးနီၤ တမျၢ်ခံဂၤအံၤ ကရီကဒါဟံးန့ၢ်ဝဲဒၣ်ယဲလ့အကျိၣ်အစ့တၢ်ဖိတၢ်လံၤနီၤ ကယဲၢ်မ့ၢ်ယဲလ့ ဃုပာ်ပာ်ဖှိၣ်ဃာ်စူးပာ်န့ၢ်သ့ၣ်တဖၣ်န့ၣ် တမျၢ်ခံဂၤအံၤဟံးဝဲဒၣ်လၢကၠီၣ်ဒီး စံၣ်ဟးထီၣ်ကွံာ်ဝဲဒၣ်ဖဲန့ၣ်လၢအချ့န့ၣ်လီၤ. မ့မ့ၢ်လၢသဝီပူၤ သဝီခိၣ်ထံးဟီတက့ၢ်ဟီဒုန့ၣ် ဟ့ၣ်မါတဂၤ နၢ်ဟူဝဲဒၣ်လၢအတၢ်အဲၣ်တီ ကဟးက့ၤတနံၤညါအံၤလီၤ. အဃိသတးဒီးနီၤ ဟ့ၣ်မါတဂၤ ကရီကဒါဖီထီၣ်ဝဲဒၣ်ကသူဖိ မ့ၤဖိထံဖိလၢ အတၢ်အဲၣ်တီခွါယဲလ့ အီၣ်ဝဲဒၣ်ဝံၣ်သ့ၣ်တဖၣ်အံၤ ဘိၣ်ထီၣ်ဘံၣ်ထီၣ်ဝဲဒၣ်ဝံၤဘျီဒုဒီးနီၤ ဟဲအိၣ်ခိးဝဲဒၣ်အတၢ်အဲၣ်တီယဲလ့လၢ သ့ၣ်တထူၣ်အဖီလာ်အံၤန့ၣ်လီၤ. ဟ့ၣ်မါ, အတၢ်အဲၣ်တီခွါကဟးက့ၤလီၤ. ယတၢ်အဲၣ်တီခွါဒုး မ့ၢ်ဟးက့ၤဒုး ယကဖျီသးဒဲးအီၤဒ်အံၤဒ်န့ၣ်ယါဒီးနီၤ ဘျီဒုန့ၣ် အဝဲကဟးက့ၤ ပှ့ၤန့ၢ်ယၤဒီးပသံးဖိတဘိက့ၤယါဒီး နီၤ ဟ့ၣ်မါန့ၣ် ဆိကမိၣ်ထီၣ်ဝဲဒၣ် ဒ်န့ၣ်တခီခီဒီး နံၤကမှံထီၣ်ဝဲဒၣ် တခီခီဒီး အိၣ်ခိးကွၢ်လၢ်လီၤဝဲဒၣ် အတၢ်အဲၣ်တီယဲလ့အခိၣ်ဒီးနီၤ ကွၢ်စူၣ်ဃီၤတၢ်လၢ ကျဲတဘိလၢ အတၢ်အဲၣ်တီခွါယဲလ့ကဟးက့ၤအံၤန့ၣ် တလီၢ်လီၢ်ကွၢ် တလီၢ်လီၢ်ဒီးကွၢ်စူၣ်နီၤ သ့ၣ်လၢ်လီၤဆူဖြးကလးနာ်က့သ့ၣ်န့ၣ် ဟ့ၣ်မါတဂၤ ဆိကမိၣ်ဝဲဒၣ်လၢ အ့ မ့ၢ်တၢ်အဲၣ်တီခွါ ဟးက့ၤပၢၢ်ထီၣ်လံဧါနီၤ အခိၣ်သၣ်ဃံအမဲာ်ချံသ့ၣ်န့ၣ် ဃၣ်ဃီၤသးဒီး ကွၢ်ကၠိဃီၤတၢ်လၢ ကျဲတဘိလၢအတၢ်အဲၣ်တီခွါကဟးက့ၤအံၤန့ၣ်လီၤ. ဘၣ်ဆၣ်သနာ်က့အီၤ သ့ၣ်လၢ်လီၤဆူသီၣ်တၢ်ဒီးဧါနီၤ ကဒံကဒါတၢ်သီၣ်ထီၣ်ဒီးပြဲး ဟ့ၣ်မါတဂၤ ဖုးဘၣ်သးဒီး အ့ တၢ်အံၤမ့ၢ်ယတၢ်အဲၣ်တီခွါယဲလ့ဟးက့ၤလံဧါ. အဝဲကွၢ်ကၠိဝဲဒၣ်ဒီး အီ တမ့ၢ်မုၢ် ကဘၣ်မ့ၢ်သ့ၣ်ဒ့သ့ၣ် ကၢ်တၢ်လီၤဧါသ့နီၤ တၢ်ယီၢ်ဘၣ်တၢ်ဖိတၢ်လံၤယီၢ်ဘၣ်တခါခါဒီး အကၢ်သီၣ်တၢ်လီၤဧါသ့နီၤ တၢ်သီၣ်ပြဲးအီၤဒီး အဝဲဘၣ်ကွၢ်ဝဲဒၣ်နီၤ အိၣ်ခိးကွၢ်လၢ်လီၤဝဲဒၣ်အတၢ်အဲၣ်တီခွါ ယဲလ့အခိၣ် သ့တနံၤကျၢၤ တုၤလၢလၢာ်ဝဲဒၣ် တုၤလၢတၢ်ဆၢကတီၢ်လၢာ်ကွံာ်ဝဲဒၣ် သ့တနံၤကျၢၤဒီးတုၤလၢမုၢ်ဟါတၢ်ခံးညါန့ၣ်လီၤ. ဘၣ်ဆၣ်သနာ်က့ မ့မ့ၢ်အတၢ်အဲၣ်တီခွါယဲလ့တဂၤဟီဒုန့ၣ် တထံၣ်ဟးက့ၤပၢၢ်ထီၣ်ဒံးဘၣ်. တၢ်ဆၢကတီၢ်ဒီးတအိၣ်လၢၤဘၣ်, မုၢ်နၤတၢ်ခံးလံအဃိသတးဒီး ဟ့ၣ်မၤတဂၤက့ၤဝဲဒၣ်လၢအဟံၣ်န့ၣ်လီၤနီၤ. မၤကဒီးလၢခံတနံၤမုၢ်ဝါထီၣ်တထံၣ်ဃီန့ၣ် ဟ့ၣ်မၤတဂၤနီၤ ဂဲၤဆၢထၢၣ် ပျၢ်မဲာ်ပျၢ်နါ ဖီထီၣ်မဲာ်ဖီထီၣ်ထံဒီး ဟဲအိၣ်ခိးကဒီးဝဲဒၣ်အတၢ်အဲၣ်တီခွါလၢ သ့ၣ်တထူၣ်အံၤအဖီလာ်ကဒီးန့ၣ်လီၤနီၤ. ဟ့ၣ်မၤ အိၣ်ခိးကွၢ်လၢ်လီၤအတၢ်အဲၣ်တီခိၣ်တပှၢ်န့ၣ်လီၤ. ခိးကွၢ်လၢ်လီၤထဲလဲၣ်ထဲလဲၣ်ဘၣ်ဆၣ်သနာ်က့ ပှၤလၢအအဲၣ်ဘၣ်ဝဲတဂၤအံၤ, ပှၤလၢအအဲၣ်ဝဲဒၣ်ဒိၣ်တဂၤအံၤ, တဟးက့ၤပၢၢ်ထီၣ်ဘၣ်, အကဒုကယီမးတထံၣ်ဘၣ်ဘၣ်. ဟ့ၣ်မၤ တၢ်သီၣ်ထီၣ်ပြဲၣ်ဒီး ကွၢ်စူၣ်ဝဲဒၣ်, တၢ်သီၣ်တမံၤမံၤအီၤဒီး ဆိကမိၣ်ဝဲဒၣ်လၢအတၢ်အဲၣ်တီခွါယဲလ့ဟးက့ၤလံဧါ, ဟးက့ၤလံဧါန့ၣ်လီၤ. ဟ့ၣ်မၤတဂၤအိၣ်ခိးကဒီးဝဲဒၣ် တုၤကဒီးလၢမုၢ်ဟါလီၤန့ၣ်လီၤ. ပှၤလၢအအဲၣ်ဝဲဒၣ်ဒိၣ်တဂၤအံၤ အတၢ်ဟဲတဟးက့ၤပၢၢ်ထီၣ်ဒံးဘၣ်. ဟ့ၣ်မၤ မုၢ်ဟါတၢ်ခံးလံအဃိသတးဒီး က့ၤကဒီးဝဲဒၣ်လၢအဟံၣ်န့ၣ်လီၤ. ဟ့ၣ်မၤ တုၤလၢမုၢ်ဝါထီၣ်ဘျီဒုန့ၣ် ဟဲအိၣ်ခိးကဒီးဖဲသ့ၣ်တထူၣ်အံၤအဖီလာ်န့ၣ်လီၤ. မ့ၢ်အတၢ်အဲၣ်တီခွါတဂၤအံၤ ကဟးက့ၤပၢၢ်ထီၣ်စ့ၢ်လဲၣ်. မ့ၢ်အတံာ်တာ်လၢကျဲပူၤဟီဧါ, မ့ၢ်တၢ်ကီတၢ်ခဲဘၣ်အီၤတမံၤမံၤဟီဧါ. ဖယါဖယါ, ကစၢ်ကျီဘီဧၢ, ယတၢ်အဲၣ်တီခွါယဲလ့တဂၤ, သုတဘၣ်တၢ်နီတမံၤတဂ့ၤ. ပူၤဖျဲးဘၣ်ဒၣ်ဝဲဒီးဒုၣ်ဒါအၢသီကလုာ်ကလုာ်, မ့ၢ်ယတၢ်စူၢ်တောင်းလီၤ, မ့ၢ်ယတၢ်ဃ့ကညးလီၤ ယၤဒီးနီၤ. ဟ့ၣ်မၤန့ၣ် ထုကဖၣ်နီၤ စူၢ်တောင်းဃ့န့ၢ်တၢ်လၢအတၢ်အဲၣ်တီခွါ ယဲလ့အဂီၢ်န့ၣ်လီၤ. ဘၣ်ဆၣ်သနာ်က့ မ့မ့ၢ်အတၢ်အဲၣ်တီခွါယဲလ့ဟီဒုန့ၣ် တမျၢ်မၤသံကွံာ်အီၤလံန့ၣ် ဟ့ၣ်မၤတဂၤတသ့ၣ်ညါဝဲဒၣ်ဒံးဘၣ်နီၤ. ဟ့ၣ်မၤတဂၤ တပာ်ကၢ်လီၤအဂံၢ်ဘၣ်, တတ့ၢ်ကၢ်လီၤအဂံၢ်ဘၣ်နီၤ. အဝဲ ဟဲအိၣ်ခိးဝဲဒၣ်အတၢ်အဲၣ်တီခွါယဲလ့အံၤန့ၣ် တနံၤဘၣ်တနံၤ, တနံၤဘၣ်တနံၤတုၤလၢမုၢ်ဟါအံၤန့ၣ် ကိးနံၤဒဲး, ကိးနံၤဒဲးဃၣ်ဃၣ်န့ၣ်လီၤနီၤ. တနံၤဘၣ်တနံၤ, တသီဘၣ်တသီ, တနွံဘၣ်တနွံ, တလါဘၣ်တလါဒီး တနံၣ်ဘၣ်တနံၣ်လံ. တၢ်ဆၢကတီၢ်လဲၤတရံးအသး, တၢ်ဂၢၢ်တၢ်စူၤတၢ်ကိၢ် လဲၤတရံးအသးတနံၣ်ဘၣ်တနံၣ်ဒီး ပှဲၤထီၣ်ဝဲဒၣ်လၢ တုၤထီၣ်ထီၣ်ဘးထီၣ်ဝဲဒၣ်လၢအနံၣ် 20 ဘျဲၣ်လံန့ၣ်လီၤ, တဲဝဲဒၣ်နီၤ. ယဲလ့သံဝံၤအလီၢ်ခံ ယဲလ့အကလးန့ၣ်နီၤ က့ၤကတၢၢ်ထီၣ်က့ၤဝဲဒၣ်န့ၣ်လီၤ. ဘၣ်ဆၣ်သနာ်က့ ယဲလ့ကတၢၢ်ထီၣ်အံၤန့ၣ်နီၤ တမ့ၢ်အကတၢၢ်ထီၣ်က့ၤလၢအသဝီပူၤဒုတမ့ၢ်ဘၣ်ယၤဒီးနီၤ. ယဲလ့န့ၣ် ကတၢၢ်ထီၣ်ဘၣ်က့ၤဝဲဒၣ်လၢသဝီလၢအဃၣ်ဃၢၤတဖျၢၣ်န့ၣ်လီၤ. စးထီၣ်လၢအဝဲကတၢၢ်ထီၣ်ဝံၤ အဝဲအိၣ်ဖျဲၣ်လီၤနီၤ အဝဲဒိၣ်ထီၣ်ဘၣ်တဆီတဆီ, တုၤလၢအဝဲသ့ၣ်ညါဘၣ်ဝဲဒၣ် စုစ့စုထွဲ အဝဲသ့ၣ်ညါတၢ်လံဒီးနီၤ, အဝဲဟဲက့ၤနီၣ်ထီၣ်ဘၣ်က့ၤ က့ၤထံၣ်တမှံက့ၤ က့ၤသ့ၣ်ညါက့ၤဝဲဒၣ်အတၢ်အိၣ်မူလၢညါတဃၣ် ခဲလၢာ်ခဲဆ့န့ၣ်လီၤ. ထီဘိထီဘိန့ၣ်နီၤ ညီနုၢ်အဝဲတဲဝဲဒၣ်အမိၢ်အပၢ်လၢ ယတၢ်အဲၣ်တီမုၣ်န့ၣ် ယတၢ်အဲၣ်တီမုၣ်ဟ့ၣ်မးန့ၣ် အဝဲအိၣ်ခိးယၤလၢသ့ၣ်တထူၣ်န့ၣ်အဖီလာ်လီၤနီၤ. ထီဘိထီဘိန့ၣ် အဝဲတဲပၠးအမိၢ်ဒီးအပၢ်န့ၣ်လီၤ. ယဲလ့တဂၤ အဝဲမ့ၢ်မံနာ်က့ၤသ့ၣ်န့ၣ်နီၤ အဝဲမံမီၢ်ဘၣ်က့ၤဝဲဒၣ်အတၢ်အဲၣ်တီမုၣ်, ဒီးအဝဲမ့ၢ်မၤတၢ်တမံၤဂ့ၤတမံၤဂ့ၤန့ၣ်နီၤ အတၢ်အဲၣ်တီမုၣ်ဟ့ၣ်မးအံၤန့ၣ် ဟဲဖျါထီၣ်လၢအမဲာ်ချံပူၤ, အတၢ်အဲၣ်တီမုၣ်ဟ့ၣ်မးအံၤန့ၣ်နီၤ ခီပညီန့ၣ်လၢအတၢ်ဆိကမိၣ်ပူၤအမဲာ်ချံပူၤဧါ တမံၤဂ့ၤတမံၤဂ့ၤန့ၣ် အတၢ်ဟဲဖျါထီၣ် အဝဲနီၣ်ထီၣ်ဘၣ်ဝဲဒၣ်ထီဘိန့ၣ်လီၤ. အဃိသတးဒီးညီနုၢ်န့ၣ်နီၤ အဝဲတဲပၠးအမိၢ်, ယၤန့ၣ် ယကတၢၢ်ထီၣ်ဝဲဒၣ်ခံဃၣ်ယၤဒီးနီၤ, လၢညါတဃၣ်န့ၣ် ယတၢ်အဲၣ်တီမုၣ်အိၣ်ဒ်အံၤဒ်န့ၣ် အမံၤလၢဟ့ၣ်မးလီၤယၤဒီးနီၤ, ယသဝီန့ၣ်အမံၤဒ်န့ၣ်ဒ်န့ၣ် ယၤဒီး အဝဲ အမိၢ်ပၢ်သ့ၣ်ဟီဒုး ဆိကမိၣ်ဝဲဒၣ်လၢ ယဖိခွါဒုး မ့ၢ်ဒိၣ်ထီၣ်ခဲကိာ်ဒုး တၢ်သ့ၣ်တဖၣ်အံၤဒုး ကသးပ့ၤနီၣ်က့ၤလီၤယၤဒီးနီၤ. အဃ အဃိန့ၣ် အဝဲသ့ၣ်တပာ်သူၣ်ပာ်သးဝဲဒၣ်ဘၣ်. ဘၣ်ဆၣ်သနာ်က့ တုၤလၢယဲလင်းတဂၤ အသးနံၣ်ပှဲၤထီၣ်ဝဲဒၣ် 20 ဘျီဒုန့ၣ်နီၤ, ယဲလင်းတဂၤအံၤ အတသးပ့ၤနီၣ်ကွံာ်တၢ်လၢအပူၤကွံာ်သ့ၣ်တဖၣ်အံၤဘၣ်ဒီးနီၤ, တဲပၠးဒံးဝဲဒၣ်အမိၢ်ဒီးအပၢ်န့ၣ်လီၤ. အသးနံၣ်အိၣ် 20 လံဘၣ်ဆၣ်သနာ်က့န့ၣ်နီၤ, တၢ်လၢညါတဃၣ် တၢ်လၢအပူၤကွံာ်သ့ၣ်တဖၣ်န့ၣ်နီၤ, အတၢ်ဟဲပၢၢ်ထီၣ်ဒံးလၢအခိၣ်နူာ်ပူၤဒီး အသးပ့ၤနီၣ်ဝဲဒၣ်တန့ၢ်နီတနံၤနီတသီဘၣ် နီတစဲးကးဘၣ်န့ၣ်လီၤ. အဃိသတးဒီးနီၤ ဘၣ်တနံၤန့ၣ် ယဲလင်းတဂၤ အတတဲပၠးအမိၢ်ပၢ် တဒုးသ့ၣ်ညါအမိၢ်ပၢ် အဘူးတံၢ်ဆွေမျိုးသ့ၣ်တၢ်နီတမံၤဘၣ်ဘျီဒုဒီးနီၤ, ယဲလင်းန့ၣ် ဟးထီၣ်ဝဲဒၣ်ထဲတဂၤဒီး ဒ်သိးဒီး ကလဲၤဝဲဒၣ်လၢ သဝီလၢအဝဲအိၣ်တ့ၢ်ပာ်ဝဲဒၣ်လၢညါတဃၣ်နီၤ, အဝဲကလဲၤဝဲဒၣ်လၢအတၢ်အဲၣ်တီမုၣ်လၢညါတဃၣ်အအိၣ်န့ၣ်လီၤနီၤ. အကတၢၢ်ထီၣ်ကဒါအံၤအသဝီဒီး အသဝီလၢညါတဃၣ်အံၤနီၤ, သဝီခံဖျၢၣ်အံၤ အဘၢၣ်စၢၤတယံၤအါဘၣ်အဃိသတးဒီး ယဲလင်းန့ၣ်နီၤ မ့ၢ်လဲၤဟးဒီးခီၣ်နာ်က့ၤသ့ၣ်န့ၣ် လဲၤဝဲဒၣ်တုၤန့ၣ်လီၤ. အဃိသတးဒီးယဲလင်းန့ၣ်နီၤ လဲၤဝဲဒၣ်ဒီးအခီၣ်န့ၣ်လီၤ. လဲၤဝဲဒၣ်ကအိၣ်ဝဲဒၣ်အဘၢၣ်စၢၤလၢ 3 နၣ်ရံၣ် 4 နၣ်ရံၣ်ညါက့ၤနၤနီၤ ဘၣ်ဟးဝဲဒၣ်ခီၣ်န့ၣ် ဘၢၣ်စၢၤအိၣ်ထီၣ်လၢ 3 နၣ်ရံၣ် 4 နၣ်ရံၣ်ဘျီဒုန့ၣ်နီၤ, ဘူးထီၣ်လၢကတုၤလၢအသဝီလံယါဒီးနီၤ, နုာ်လီၤဝဲဒၣ်လၢအသဝီကျဲခိၣ်ထီၣ်လၢတမျးမၤသံအီၤအလီၢ်လံ. အဝဲကွၢ်နီၣ်ဝဲဒၣ်ဘၣ်လၢကၠီနီၤ, အသဝီတိၤဖိတဘိနီၤ ခီဘိခိၣ်သ့ၣ်တဖၣ်အံၤန့ၣ် အဝဲအတၢ်ဆီတလဲသးတအိၣ်ထဲန့ၣ်ညါဘၣ်. အနံၣ် 20 နၤအံၤသ့ၣ်န့ၣ် ခီဘိခိၣ်န့ၣ် ခီဘိခိၣ်အလီၢ်လီၤလီၤနီၤ, အတိၤတဘိအံၤနၤအံၤသ့ၣ်န့ၣ် ဘၣ်တၢ်မၤဂ့ၤထီၣ်က့ၤအီၤ, ဘၣ်တၢ်တ့ကျၢၤထီၣ်က့ၤအီၤဒီးသ့ၣ်ပဟံၣ်သ့ၣ်တဖၣ် မ့ၢ်နီၤ, ခီပညီန့ၣ် အဆီတလဲအီၤသးဒု တအါထဲန့ၣ်ဘၣ်မ့ၢ်နီၤ. ဘၣ်မနုၤဃိလဲၣ် အဝဲအိၣ်ဒၣ်အဝဲသ့ၣ်အဒူသဝီသ့ၣ်ဟီဒုန့ၣ် ယံၤဒီးခူဒီးဝ့ၢ်က့ၤအဃိသတးန့ၣ်နီၤ. အဃိသတးန့ၣ်နီၤ ယဲလင်းတဂၤဟးက့ၤတုၤဝဲဒၣ်လၢအသဝီခိၣ်ထီၣ်ကျဲဘျီဒုန့ၣ်နီၤ ထံၣ်ဝဲဒၣ်ပှၤမၤသံအီၤအလီၢ်အကျဲသ့ၣ်နီၣ်ဘၣ်က့ၤဝဲဒၣ်ခဲလၢာ်ဒီး ယဲလင်းတဂၤန့ၣ်နီၤ ဂုာ်ကျဲးစၢးလဲၤဝဲဒၣ် လဲၤလဲၤလဲၤလီၤဒုန့ၣ်နီၤ နုာ်လီၤလၢသဝီပူၤတဝးလံ. ဘၣ်ဆၣ်သနာ်က့တတုၤလၢသ့ၣ်တထူၣ်လၢအဝဲသ့ၣ်ကိးထံၣ်လိာ်သးဒံးဘၣ်ယၤဒီးနီၤ ဆ့ထံၣ်လိာ်သးဒီးအတၢ်အဲၣ်တီမုၣ်ဒံးဘၣ်ယၤဒီး ဖဲဖဲန့ၣ်ဆၢကတီၢ်န့ၣ် ပိာ်မုၣ်ဖိတဂၤနီၤ အတၢ်ဟဲဖျးလၢအကပၤဒီး အဝဲလီၤကမၢကမၣ်ဒီး အဝဲတၢ်လီၤဆီဘၣ်အီၤဒိၣ်မးဒိၣ်မးန့ၣ်လီၤနီၤ. အဃိသတးဒီးနီၤ လၢတဖျးမဲာ်အတီၢ်ပူၤန့ၣ် ယဲလင်းတဂၤကိးဘၣ်ဝဲဒၣ်ပိာ်မုၣ်တဂၤအံၤန့ၣ်လီၤ. ဟ့မး, နၤန့ၣ် ဟ့မးတမ့ၢ်ဧါ. ယဲလင်းကိးဝဲဒၣ်ဒ်န့ၣ်ဘျီဒုဒီးနီၤ ပိာ်မုၣ်ဖိတဂၤအံၤ ဃၣ်ကွၢ်လီၤကဒါအံၤတၢ်လၢယဲလင်းအအိၣ်န့ၣ်လီၤ. ပိာ်မုၣ်ဖိတဂၤအံၤ လီၤဂာ်ဝဲဒၣ်ဒီးဟ့မးတပှၢ်န့ၣ်လီၤ. အီ, ကၠီဧၢ, ယၤန့ၣ် ယမံၤတမ့ၢ်ဟ့မးဘၣ်. နပှၤကညီကမၣ်လံဧါသၢနီၤ. ယၤန့ၣ် ယမံၤတမ့ၢ်ဟ့မးဘၣ်ကၠီ, ယမံၤလၢသၣ်သၣ်လီၤ. အီ, မ့ၢ်ဧါ. အီ, ဝံသးစူၤလီၤနီၤ. အလီၤဂာ်ဒီးယသကိးမုၣ်တဂၤ, နလီၤဂာ်ဒီးယသကိးမုၣ်တဂၤတပှၢ်လီၤအဃိသတးန့ၣ်, ဝံသးစူၤလီၤနီၤ. မ့ၢ်ကၠီ, တဘၣ်တၢ်နီတမံၤဘၣ်. ပိာ်မုၣ်ဖိအံၤန့ၣ်နီၤ တဲဆၢက့ၤဝဲဒၣ်ယဲလင်းဒ်န့ၣ်ဝံၤဘျီဒုဒီး ဟးထီၣ်ကွံာ်ဝဲဒၣ်လၢယဲလင်းအမဲာ်ညါန့ၣ်လီၤ. မ့မ့ၢ်လၢယဲလင်းဟီဒုန့ၣ်နီၤ လၢအသးပူၤန့ၣ် အပလၢၢ်ဘၣ်ဝဲဒၣ်လီၤဂာ်ဒ်သိးဒီးတၢ်အိၣ်တီၢ်တခါခါန့ၣ်လီၤ. တၢ်မုၣ်ဖိတဂၤအံၤ တဲဝဲဒၣ်လၢအတမ့ၢ်ဟ့မးဘၣ်. ကမ့ၢ်လီၤဧါသၢ, တၢ်ပိာ်မုၣ်ဖိတဂၤအံၤ အညါဘီဒ့ၣ်လီၤဝဲ. မ့မ့ၢ်လၢယၤဟီဒုန့ၣ် ယက့ၤကတၢၢ်ထီၣ်က့ၤ အခါအံၤယသးနံၣ်အိၣ် 20 လံ. ယသးနံၣ်ဒီး လၢညါတခါယသးနံၣ်န့ၣ် မ့ၢ်ပာ်ဖှိၣ်ထီၣ်က့ၤန့ၣ် ယတၢ်အဲၣ်တီမုၣ်ဟ့မးနၤအံၤသ့ၣ်န့ၣ် အသးနံၣ်ကအိၣ်လၢအနံၣ် 40 ဘျဲၣ်လံသၢ. ယဲလင်းတဂၤ ဆိကမိၣ်တၢ်ဒီး မ့ၢ်အကဘၣ်လဲၤဖဲလဲၣ်န့ၣ်နီၤ အကစၢ်တယာ်တၢ်တဘၣ်ဘၣ်. ဘၣ်မနုၤဃိလဲၣ် ယဲလင်းအသဝီတဖျၢၣ်အံၤန့ၣ်နီၤ အကျဲမုၢ်ကျဲဘိအတိၤသ့ၣ်မနုၤသ့ၣ်တဆီတလဲဘၣ်. ဘၣ်ဆၣ်သနာ်က့ အဝဲသ့ၣ်အဒူသဝီအိၣ်ဆီလီၤသးအပိၢ်နီၤ အတၢ်အိၣ်သးသ့ၣ်တဖၣ်န့ၣ် ဆီတလဲထီၣ်သး. ဘၣ်မနုၤဃိလဲၣ် တၢ်အနံၣ်အလါသ့ၣ်တဖၣ်ပူၤကွံာ်လၢအနံၣ် 20 လံတမ့ၢ်ဧါနီၤ. အဃိသတးဒီးယဲလင်းန့ၣ် တယာ်ထံတၢ်ဒီးမ့ၢ်အကဘၣ်လဲၤဖဲလဲၣ်န့ၣ် တယာ်ဝဲဒၣ်တဘၣ်ဘၣ်န့ၣ်လီၤ. အဃိသတးဒီးနီၤ ယဲလင်းတဂၤ အဝဲ လဲၤဝဲဒၣ်ဘၣ်လီၤတံၢ်လီၤဆဲးဒုးအိၣ်ဝဲဒၣ်တလိၣ်, တၢ်လီၢ်အဝဲန့ၣ်ဟီဒုးန့ၣ် မ့ၢ်ဝဲဒၣ်သ့ၣ်တထူၣ်န့ၣ်အဖီလာ်န့ၣ်လီၤ. အဃိသတးဒီးယဲလင်းန့ၣ်နီၤ ဂုာ်ကျဲးစၢးလဲၤဝဲဒၣ်လၢသ့ၣ်တထူၣ်အံၤအအိၣ်လိၤလိၤန့ၣ်လီၤ. ယဲလင်း ထံၣ်ဝဲဒၣ်သ့ၣ်တခိၣ်အံၤဒီး ကွၢ်ကၠိဝဲဒၣ်သ့ၣ်တခိၣ်အံၤဒီး သ့ၣ်တခိၣ်အံၤ ဒိၣ်ထီၣ်မးတကးဘၣ်, သ့ၣ်တခိၣ်အံၤပှၢ်ထီၣ်ဖးဒိၣ်လံမုၢ်. တၢ်ဆၢကတီၢ်ယံာ်ဝဲဒၣ်အနံၣ် 20 လံ, ဘၣ်ဆၣ်သနာ်က့သ့ၣ်တခိၣ်အံၤဒုး တၢ်တဆီတလဲအသးနီတမံၤဘၣ်. တၢ်ဆီတလဲသးဟီဒုးန့ၣ် အိၣ်ဝဲဒၣ်လၢအလၣ်သ့ၣ်မနုၤသ့ၣ် အဒ့သ့ၣ်မနုၤသ့ၣ် ပှၢ်ထီၣ်တခါန့ၣ်လီၤ. တၢ်သယုၢ်သညိ တၢ်သယုၢ်သညိအထုးအကၠီသ့ၣ်တဖၣ်န့ၣ် အိၣ်ပှဲၤဝဲဒၣ်လၢသ့ၣ်တထူၣ်အံၤအခီၣ်ထံးန့ၣ်လီၤ. ယဲလင်း ဟဲပိာ်လီၤဝဲဒၣ်လၢသ့ၣ်တထူၣ်အံၤအခီၣ်ထံးဒီးနီၤ, ယဲလင်းထံၣ်ဘၣ်ဝဲဒၣ်ပိာ်မုၣ်ဖိတဂၤ ဃၣ်ဒူးချၢအသးဒီးအီၤဒီး ကွၢ်ဃီၤဒၣ်လၢကျဲတကပၤန့ၣ်လီၤ. ယဲလင်း အသူၣ်တနီၤအသးတနီၤဒီး အသူၣ်ပိၢ်သးဝးဒီး အသးခုဝဲဒၣ်ဒိၣ်မးန့ၣ်လီၤ. ပိာ်မုၣ်လၢအဆ့ၣ်နီၤလၢသ့ၣ်တထူၣ်အံၤအဖီလာ်ဒီး ကဘၣ်မ့ၢ်, ကဘၣ်မ့ၢ်ယတၢ်အဲၣ်တီမုၣ်ဟဲမၤလီၤ. ယတၢ်အဲၣ်တီမုၣ်ဟဲမၤအံၤ, အဝဲအိၣ်ခိးယၤတုၤလၢအခါအံၤညါမုၢ်. ယဲလင်း ကိးဝဲဒၣ်ပိာ်မုၣ်လၢအဃၣ်ဒူးချၢသးဒီးအီၤတဂၤအံၤန့ၣ်လီၤ. ဟဲမၤ, နၤန့ၣ်ဟဲမၤတမ့ၢ်ဧါ, ဟဲမၤ, ယၤမး, နကၠီယဲလင်းမး. ခီဖျိလၢယဲလင်းကိးအဃိသတးဒီး ပိာ်မုၣ်တဂၤအံၤန့ၣ် ဃၣ်ကွၢ်ဃီၤတၢ်လၢယဲလင်းအအိၣ်န့ၣ်လီၤ. ပှၤဖိသၣ်ဖိတဂၤအံၤ, အဝဲသ့ၣ်ညါယမံၤမုၢ်. ပုၢ်ဒ့, နၤန့ၣ်မတဂၤလဲၣ်. မ့ၢ်နသ့ၣ်ညါက့ယမံၤဒ်လဲၣ်. စးထီၣ်ဖဲန့ၣ်နီၤ, ယဲလင်းန့ၣ် တဲပၠးဂ့ၤဝဲဒၣ် တၢ်လၢကဲထီၣ်တ့ၢ်အသးဒီးအီၤလၢညါတဃၣ်, ဒီးအခါအံၤတဃၣ်မ့ၢ်ဂ့ၤ ခဲလၢာ်ခဲဆ့န့ၣ်လီၤ. တၢ်လၢယတဲပၠးနၤသ့ၣ်တဖၣ်အံၤန့ၣ် အနီၢ်ကီၢ်ခဲလၢာ်လီၤ, ဟ့ၣ်မးဧၢ. ယၤန့ၣ်ယၤ, ဘၣ်တၢ်မၤသံကွံာ်ယၤဖဲသဝီခိၣ်ထီးန့ၣ်လီၤ. ဘၣ်ဆၣ်သနာ်က့ မ့မ့ၢ်လၢဟ့ၣ်မးဟီဒုန့ၣ်နီၤ, နာ်အီၣ်ဝဲဒၣ်ပိာ်ခွါတဂၤအံၤ, ပိာ်ခွါဖိတဂၤအံၤတဝာ်ဒီး တနာ်ဝဲဒၣ်ဘၣ်တဝာ်န့ၣ်လီၤ. မ့မ့ၢ်လၢယဲလင်းဟီဒုန့ၣ်နီၤ, အဝဲဘၣ်ယိၣ်ဝဲဒၣ်လၢဟ့ၣ်မးန့ၣ် တနာ်အီၣ်အီၤဘၣ်အဃိသတးဒီးနီၤ, အဝဲဂုာ်ကျဲးစၢးတဲပၠးဝဲဒၣ် အီၤဒီးဟ့ၣ်မး တၢ်လီၢ်လၢအဝဲသ့ၣ်လဲၤဟးလိာ်ကွဲတ့ၢ်, တၢ်ကတိၤလၢအဝဲသ့ၣ်တဲလိာ်သး, ဘျီဒုန့ၣ် တၢ်ခူသူၣ်လၢအဝဲသ့ၣ်ဟ့ၣ်လိာ်သး, မ့ၢ်ဘျီဒုန့ၣ် ပှၤတသ့ၣ်ညါနီတဂၤဘၣ် တၢ်လၢအဝဲသ့ၣ်သ့ၣ်ညါ တၢ်ခူသူၣ်ထဲခံဂၤသ့ၣ်တဖၣ်အံၤန့ၣ်နီၤ, ယဲလင်းန့ၣ် တဲပၠးက့ၤဝဲဒၣ် ဟ့ၣ်မးခဲလၢာ်ခဲဆ့န့ၣ်လီၤ. ဖဲန့ၣ်မးဒီး ဟ့ၣ်မးတဂၤ အသူၣ်တမုာ်အသးတမုာ်နီတစဲးဘၣ်. အသူၣ်ဆံးအသးဆံးဒီး ဟ့ၣ်မးတဂၤ မဲာ်ထံလီၤကဒီးဝဲဒၣ်လၢအဘီပာ်လိၤန့ၣ်လီၤ. ဟ့ၣ်မးတဂၤ ဘၣ်အိၣ်လီၤဖးဝဲဒၣ်ဒီး ပှၤလၢအအဲၣ် အတၢ်အဲၣ်တီခွါယဲလင်း အနံၣ် 20 ဘျဲၣ်ညါတမ့ၢ်ဧါ. တုၤလၢတၢ်တဆိကမိၣ်ဘၣ်အပူၤ, လၢတဖျးမဲာ်အတီၢ်ပူၤ က့ၤထံၣ်ဘၣ်က့ၤဝဲဒၣ် အတၢ်အဲၣ်တီခွါယဲလင်း ဟးက့ၤပၢၢ်ထီၣ်က့ၤအဃိသတးဒီး ဟ့ၣ်မးတဂၤ အသူၣ်ခုအသးခုထဲလဲၣ်ညါလဲၣ်, တဲပၠးတသ့ တဲပၠးတဘၣ် တဲပၠးတလၢာ်တကၠီလၢၤဘၣ်. ဟ့ၣ်မးတဂၤ ပၢၤအသူၣ်ပၢၤအသးတန့ၢ်လၢၤဘၣ်ဒီး တဖိဖီၣ်ဃုတံၢ်ဃာ်ဝဲဒၣ်ယဲလင်းန့ၣ်လီၤ. ယဲလင်းနာ်က့သ့ၣ်န့ၣ် ဖီၣ်ဃုကဒါက့ၤဝဲဒၣ်ဟ့ၣ်မးလၢဃံးဃံးန့ၣ်လီၤ. ဟ့ၣ်မး, တၢ်အဲၣ်ဧၢ, အခါအံၤ ကၠီဟးက့ၤလံ. ဟ့ၣ်မးဧၢ, နၤဒီးကၠီခံဂၤ, ပက့ၤအိၣ်ဂ့ၤကၢ်သိးလၢညါခါ န့ၣ်ဒံးဧါ, န့ၣ်ဒံးဧါ. မ့မ့ၢ်လၢဟ့ၣ်မးဟီဒုန့ၣ် တတဲဆၢက့ၤယဲလင်းတၢ်နီတမံၤဘၣ်ဒီး ကွၢ်ထံကွၢ်ဆးဝဲဒၣ်ယဲလင်းအမဲာ်န့ၣ်လီၤ. ဟဲန့ၣ်အဆၢကတီၢ်န့ၣ် မိၢ်ဧၢ, ပိာ်မုၣ်ဖိတဂၤကိးတၢ်သီၣ်န့ၣ်လီၤ. ခီဖျိလၢပိာ်မုၣ်ဖိတဂၤအံၤအတၢ်ကိးသီၣ်အဃိသတးဒီး ဟ့ၣ်မးဒီးယဲလ့ခံဂၤလၢာ်န့ၣ် ဃၣ်ကွၢ်ဃီၤတၢ်လၢပိာ်မုၣ်ဖိအအိၣ်အံၤန့ၣ်လီၤ. ပိာ်မုၣ်ဖိတဂၤအံၤ ယဲလ့ထံၣ်ဘၣ်တဘျီန့ၣ်လီၤ. အိ မ့ၢ်လံ, ဖဲမုၢ်ကၢအံၤထံၣ်အီၤလၢကျဲ, ယကမၣ်ဒီးဟ့ၣ်မးဒံးမုၢ်. ပိာ်မုၣ်ဖိတဂၤန့ၣ် ဟဲဘူးလီၤဝဲဒၣ်လၢဟ့ၣ်မးဒီးယဲလ့သ့ၣ်အအိၣ်ဒီး ပိာ်မုၣ်ဖိတဂၤအံၤ ကွၢ်ဃီၤတၢ်လၢဟ့ၣ်မးအအိၣ်ဒီး မိၢ်ဧၢ, ပက့ၤလီၤယၤ. ဖဲန့ၣ်နီၤ မ့မ့ၢ်လၢယဲလ့ဟီဒုန့ၣ် ဆိကမိၣ်ထီၣ်ဝဲဒၣ်လၢအသးပူၤန့ၣ်, ဟါ, ပိာ်မုၣ်ဖိလၢယထံၣ်အီၤလၢကျဲပူၤတဂၤအံၤ အကိးဟ့ၣ်မးလၢမိၢ်မုၢ်. မ့မ့ၢ်ကါန့ၣ်ဒုး ပိာ်မုၣ်ဖိတဂၤအံၤ ဟ့ၣ်မးအဖိမုၣ်လီၤယၤဒီး, အဃိသတးန့ၣ် အမဲာ်လီၤဂာ်ဒီးအမိၢ်တပှၢ်လီၤ. ဖဲန့ၣ်အဆၢကတီၢ် တၢ်ကလုၢ်သီၣ်ထီၣ်ဒီးလၢ ဖိမုၣ်မိၢ်, မါဧၢ, ဟ့ၣ်မး, ပက့ၤဟီယၤ, မုၢ်ဟါလံက့ၤဒီး. ပိာ်ခွါတဂၤအံၤ ဟဲပၢၢ်ထီၣ်ဝဲဒၣ်လၢဟ့ၣ်မးအကပၤဒီး တဲဝဲဒၣ်ဟ့ၣ်မးဒ်န့ၣ်န့ၣ်လီၤ. မ့မ့ၢ်လၢဟ့ၣ်မးဟီဒုန့ၣ် က့ၤတဲက့ၤဝဲဒၣ်ပိာ်ခွါတဂၤအံၤလၢ အၢ ဝၤဧၢ, ဝံသးစူၤအိၣ်ခိးယၤတကၠိၢ်ဖိနီၤ, လၢအံၤယကတဲဒၣ်ဒီး ပှၤတမှံၤလၢယသ့ၣ်ညါလီၤသးဒီးအီၤတဂၤအံၤ တကၠိၢ်ဖိလီၤနီၤ. ကၠီ ယဲလ့ဧၢ, ယအိၣ်ခိးနၤဒံးဖးယံာ်ညါ, ယအိၣ်ခိးနၤအနံၣ်တဖၣ်အနံၣ်ဒံးညါဒံး, ဘၣ်ဆၣ်သနာ်က့တုၤလၢယနၢ်ဟူလၢနသံဘျီဒုန့ၣ်ဧါ, ယတူၢ်ဘၣ်ညါန့ၣ် တဲတသ့တဲတဘၣ်လၢၤဘၣ်, ကၠီယဲလ့ဧၢ. ယံာ်ထီၣ်လၢခံနံၣ်သၢနံၣ်ဘျီဒုန့ၣ်, ယမိၢ်ယပၢ်သ့ၣ်တဖၣ်န့ၣ် အတၢ်အိၣ်ဆူၣ်အိၣ်ချ့တဂ့ၤအါလၢၤဘၣ်. ယမိၢ်ယပၢ်သ့ၣ် အတၢ်အိၣ်ဆူၣ်အိၣ်ချ့တဂ့ၤအါလၢၤဘၣ်အဃိသတးန့ၣ်, အဝဲသ့ၣ်တဲယၤလၢ အဝဲသ့ၣ်မ့ၢ်တအိၣ်လၢၤဘၣ်န့ၣ်, အဝဲသ့ၣ်ဘၣ်ယိၣ်ဘၣ်ဘှီတၢ်လၢယဂီၢ်, ကဘၣ်အိၣ်တ့ၢ်ထဲယၤတဂၤန့ၣ်, အသ့ၣ်ဝဲ သူၣ်တတုၤသးတတုၤလီၤဘၣ်ယၤ. အဃိသတးန့ၣ် ဖဲလၢယမိၢ်ယပၢ်သ့ၣ်တချုးလဲၤသဒၣ်ဒီးယၤဘၣ်န့ၣ်, အဝဲသ့ၣ်ဃုန့ၢ်ယသးသမူတံၤသကိးတဂၤမး, ယတဘၣ်သးတူၢ်လိာ်ဘၣ်နာ်အံၤသ့ၣ်, ခီဖျိလၢယမိၢ်ယပၢ်သ့ၣ်ထံၣ်န့ၢ်တၢ်လၢယဂီၢ်လၢအဂ့ၤအဃိသတးန့ၣ်, ယဘၣ်အၢၣ်လီၤတူၢ်လိာ်လီၤ, ကၠီယဲလ့ဧၢ. ဘၣ်ဆၣ်သနာ်က့ ကၠီယဲလ့ဧၢ, လၢယသးပူၤန့ၣ်ဧါ, နအိၣ်ထီဘိလီၤ. ထီဘိထီဘိန့ၣ် နအိၣ်လၢယသးပူၤလီၤ. ယန့ၢ်ယဝၤလံ, ယဖိအိၣ်တဂၤလံ ဘၣ်ဆၣ်သနာ်က့န့ၣ်, ကိးမုၢ်နံၤကိးမုၢ်နံၤဒဲးန့ၣ်, ယဟဲလၢသ့ၣ်တထူၣ်အံၤအဖီလာ်ဒီး, ယဟဲအိၣ်ခိးကွၢ်လၢ်လီၤနခိၣ်ထီဘိလီၤ, ကၠီယဲလ့ဧၢ. မ့မ့ၢ်အခါအံၤဒုး, ယဟဲအိၣ်ခိးနၤအံၤန့ၣ် မ့ၢ်အကတၢၢ်တနံၤဒီး အလီၢ်ခံကတၢၢ်တနံၤလီၤ. ဘၣ်မနုၤဃိလဲၣ်န့ၣ် ကၠီယဲလ့ဧၢ, နၤနာ်ဂ့ၤသ့ၣ်န့ၣ် နဟးက့ၤတုၤ, နဟးက့ၤတုၤလၢယအိၣ်လံတမ့ၢ်ဧါ. ခီဖျိလၢနဟးက့ၤတုၤလၢယအိၣ်လံအဃိသတးန့ၣ်, ယဆံးဆးဒီးယသူၣ်မံယသးမံလံ. ကၠီယဲလ့ဧၢ, နၤနာ်က့လၢနတၢ်အိၣ်မူသီလၢနဘဝအသီန့ၣ်, အိၣ်မူအီၤလၢနသူၣ်သီနသးသီလၢပှၤကညီအသီ, နီၢ်ကၠီယဲလ့နီၢ်, လဲၤခီဖျိနတၢ်အိၣ်မူပှဲၤဒီးတၢ်သူၣ်ခုသးခု, တၢ်သူၣ်မံသးမုာ်နီၢ်ကၠီနီၢ်. ယၤနာ်က့သ့ၣ် အခါအံၤန့ၣ် ယအိၣ်ဒီးယဟံၣ်ဖိဃီဖိလံမး. ခီဖျိလၢ ကၠီယဲလ့ဟးက့ၤတုၤဒီး ယမ့ၢ်တူၢ်လိာ်ကဒါက့ၤနၤန့ၣ်, ယၤနာ်က့သ့ၣ်လၢယဟံၣ်ဖိဃီဖိအဖီခိၣ်န့ၣ်, ယကကဲထီၣ်က့ၤပိာ်မုၣ်တဂၤလၢအတဂ့ၤဘၣ်လီၤတမ့ၢ်ဧါ. တၢ်လၢအကဲထီၣ်တ့ၢ်အသးဒီးနၤတဖၣ်, တၢ်လၢအကဲထီၣ်က့ၤဒီးယၤသ့ၣ်တဖၣ်အံၤန့ၣ်, ယသူၣ်တမုာ်သးတမုာ်နီတစဲးဘၣ် ကၠီယဲလ့ဧၢ. ဘျီဒုန့ၣ် ယအါနၢ်ဘၣ်နၤက့ၤ, ခီဖျိလၢ ယအိၣ်ဒီးယဝၤဒီးယဖိမုၣ်လံန့ၣ်မး. မ့မ့ၢ်လၢယဲလ့ဟီဒုန့ၣ်နီၢ် ဃၣ်ကွၢ်ဃီၤတၢ်လၢ ဟ့မၤအဝၤအိၣ်တဘျီ, လၢဟ့မၤအဖိမုၣ်အိၣ်တဘျီဒီး ကွၢ်ဃီၤက့ၤတၢ်လၢဟ့မၤအမဲာ်လိၤလိၤဒီး တဲထီၣ်က့ၤဝဲဒၣ်ဟ့မၤလၢ မ့ၢ်လီၤဟ့မၤဧၢ, အနံၣ် 20 အတီၢ်ပူၤန့ၣ် နကလိၣ်ဘၣ်ဝဲပှၤလၢကမၤစၢၤနၤ, ပှၤလၢကကဟုကယာ်နၤ, ပှၤလၢကအဲၣ်နၤက့ၤတမ့ၢ်ဧါ. နကအိၣ်ခိးညီယၤထီဘိ, နကအိၣ်ခိးညီယၤ ဒီးအနံၣ် 20 အံၤဒုး ကသ့ဝဲလဲၣ်. ဟ့မးဧၢ, ကၠီတထံၣ်နတၢ်ကမၣ်နီတမံၤဘၣ်. နတၢ်ကမၣ်တအိၣ်နီတမံၤဘၣ်. နဆၢတဲာ်တၢ်နမၤတၢ်သ့ၣ်တဖၣ်အံၤန့ၣ် အဘၣ်ခဲလၢာ်လီၤ. မ့မ့ၢ်လၢယၤဟီဒုးန့ၣ်ဧါ, ယဟဲထံၣ်ဘၣ်က့ၤဒီးနၤ, ဒီးယဟဲစ့ပၠးဘၣ်က့ၤနၤ, ယဟဲတဲပၠးဘၣ်က့ၤနၤဒီးတၢ်ကဲထီၣ်သးဒီးယၤသ့ၣ်တဖၣ်အံၤ, အဃိသတးန့ၣ် ယသူၣ်မံယသးမုာ်လံ. ဟ့မး, နၤနာ်က့သ့ၣ်နအိၣ်ဒီးနဟံၣ်ဖိဃီဖိလၢအမုာ်လံ, ဒီးနဝၤဒီးနဖိမုၣ် မ့ၢ်ဟံၣ်ဖိဃီဖိလၢအမုာ်လီၤ. အဃိသတးန့ၣ် နတဘၣ်လိၣ်အါနၢ်ယၤတၢ်နီတမံၤဘၣ်. နီၢ်ဟ့မးနီၢ်, ယဆၢဂ့ၤဆၢဝါဘၣ်နၤလၢနကပှဲၤဒီး တၢ်သူၣ်မံသးမုာ် တၢ်သူၣ်ခုသးခု, ဒီးဃုာ်ဒီးနဟံၣ်ဖိဃီဖိ ကိးဒံကိးဂၤဒဲးလီၤနီၢ်ဟ့မးနီၢ်. မ့ၢ်ကန့ၣ် ကၠီကက့ၤလီၤနီၢ်. နီၢ်တဃၣ်ဒီး မ့ၢ်အိၣ်ဘၣ်ဖုးဒံးဟီဒုန့ၣ်, ဟ့မးဒီးကၠီ တၢ်ဘူၣ်ချံမ့ၢ်လီၤဃုာ်ဒံးဟီဒုဒီး, ပကက့ၤထံၣ်လီၤကဒီးပသးလၢ နီၢ်တဃၣ်ဒီးယၤဒီးနီၢ်ဟ့မးနီၢ်. ယဲလ့ ဟးထီၣ်ကွံာ်ဝဲဒၣ်လၢ ဟ့မးအမဲာ်ညါဒီး ဟးထီၣ်ကွံာ်ဝဲဒၣ်လၢ သ့ၣ်တထူၣ်အံၤအဖီလာ်န့ၣ်လီၤ. ဒီးပှၤကွဲးလံာ်တဂၤအံၤန့ၣ် ကွဲးထွဲကဒါက့ၤဝဲဒၣ်ဒ်အံၤန့ၣ်လီၤ. ပှၤလၢပအဲၣ်, ပဘၣ်အိၣ်ယံၤဒီးပှၤလၢပအဲၣ်, ပဘၣ်အိၣ်လီၤဖးဒီးပှၤလၢပအဲၣ်, တၢ်သံထုးဖးပှၤဒီးပှၤလၢပအဲၣ်, ပအိၣ်မူဒံးဆၢကတီၢ်ဘၣ်ဆၣ်သနာ်က့န့ၣ် ပဘၣ်လီၤဖးဒီးပှၤလၢပအဲၣ်အံၤန့ၣ် ကကဲထီၣ်ဝဲဒၣ်တၢ်တူၢ်ဘၣ်လၢပဂီၢ်ထဲလဲၣ်, ကကဲထီၣ်တၢ်သးဘၣ်ဒိထဲလဲၣ်ညါလဲၣ်န့ၣ်, အဝဲန့ၣ်အိၣ်ဂ့ၤလၢ ပှၤလၢအအဲၣ်ဒၣ်ပှၤလၢတီလိာ်သးတဂၤဒီးတဂၤ အကစၢ်အသးပူၤန့ၣ်လီၤ. မ့ၢ်တၢ်တဲဖိတယုၢ်အံၤန့ၣ် ကတၢၢ်က့ၤဝဲဒၣ်ဖဲအံၤန့ၣ်လီၤနီၤ. ဒီးယက့ၤကျိးထံက့ၤ ယက့ၤတဲက့ၤလၢပှၤကညီကျိာ်အံၤ မ့ၢ်တလၢတပှဲၤဘၣ်, မ့ၢ်လီၤဖျဲၣ်လီၤဟိနီၤ, တၢ်တဲဖိသ့ၣ်မ့ၢ်တကၠီၤဘုးလိာ်သးဘၣ်, အဖျၢၣ်သ့ၣ်မ့ၢ်တရှဲဘၣ်ဟီဒုဒီး ယဃ့ဝံသးစူၤဘၣ်ဒီပုၢ်ဝဲၢ်မိၢ်ပၢ်သရၣ်သမါနီၢ်နီၢ်ကၠီကၠီ ပုၢ်ပုၢ် ကိးဒံကိးဂၤဒဲးလၢ ကကွၢ်ကပၤန့ၣ် Rain Gold Karen Story Channel န့ၣ်လီၤ. ဒီးပကထံၣ်လီၤကဒီးသးလၢတၢ်တဲဖိလၢအသီတယုၢ်ကဒီးနီၤ. တၢ်ဘျုးဖးဒိၣ်လၢသုဟ့ၣ်ဂံၢ်ဟ့ၣ်ဘါဘၣ် Rain Gold Karen Story Channel န့ၣ်လီၤ. မၤန့ၢ်အီၣ်ကဲပူၤဒုၣ်ပူၤဒါအိၣ်ဆူၣ်အိၣ်ချ့ကိးဒံကိးဂၤဒဲးဒီး တၢ်ထံတၢ်တီကဆိၣ်ဂ့ၤနသုကိးဒံကိးဂၤဒဲးဒီး ကစၢ်ယွၤကဆိၣ်ဂ့ၤနသုကိးဒံကိးဂၤဒဲးန့ၣ်တက့ၢ်. နၤလၢအဂ့ၤ, နၤလၢမုာ်.